တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲးနီၤ, ယလဲၤကွၢ်ပှၤထူပှၤလိမုၢ်ကီၢ်တပျၢ် အဝဲဒၣ်ဝံၤဘျီဒီး ယပုၢ်ဒ့တဂၤ ယဆိကမိၣ်သး ယကမၢတီၣ်ထီၣ်စၢၤ ယ solar ဖးလဲၢ်တဘ့ၣ်လၢဒၢးခိၣ်ဒီး အဝဲဒၣ် ကဲဝဲဒၣ်သးကဆဲးယီၢ်တၢ်ဝံၤ, မ့ၢ်လိၣ်ဘၣ်မ့ၣ်အူဖးဆါဒီး အဝဲ ယတဲအီၤလၢယဒၢးမ့ၣ်အူအိၣ်, ဖဲဆဲးယီၢ်ဃီဒီး တၢ်ကီတၢ်ခဲတအိၣ်ဘၣ်, ကဆဲးဝဲဒၣ်လၢစဲး, လဲၤကွၢ်ကွၢ်ထံၣ်မ့ၢ်ကဆဲးမတၤဒုးကီးလဲၣ် ယဲဒၣ်ယအဲၣ်ဒိးဆဲးရၣ်ယဲနီၤ, နယမါတဲယၤလၢ နမ့ၢ်ဆဲးနၤဒီးယၤလီၤဖးလီၤတဲဝဲ, ဆိကမိၣ်သးယကဆဲးလံကြီကြးတဘ့ၣ်ဒီး အတအိၣ်ဟံၣ်ဘၣ် က့ၤထီၣ်လၢ ယမံၤပှၢ်ဟံၣ် ဆိကမိၣ်သးတၢ်ခွဲးတၢ်ယာ်ဒီး အဝဲ ယိၤတဲဝဲဒၣ် ไม่มีแบบ နီၤ အ แบบ တအိၣ်ဘၣ် ခီဖျိအဒိတအိၣ်ဘၣ် ဘၣ်လဲၤ download န့ၢ်ဝံၤလီၤ, ဘၣ်လဲၤထုးထီၣ် လဲၤထုးထီၣ်လၢ အဝဲကဒးနီၤ ကးခိၣ်ဝါမ့ၢ်ဝံၤမး ဟဲက့ၤလီၤ ပှၤကပဲလီၤဝဲဒၣ်ဝံၤဘျီဒီး ပှၤကကျးလီၤဝဲအဂီၤကအိၣ်ဒီးပှၤဆဲးပီခံယါန့ၣ်, အဃိသတးန့ၣ် တနံၤညါယတပျၢ်ဝဲန့ၣ်, ယမါတအိၣ်ဘၣ် ဆိကမိၣ်သးကဆဲးယီၢ်ဒီး ယမါမ့ၢ်ဟဲက့ၤလီၤဆဲးကးတဘူၣ်လၢၤ လဲၤသးကၢ်န့ၣ်နီၤ လဲၤကွၢ်ကွၢ်ထံၣ်မး အကမၤယါလဲၣ် ယပုၢ်အဲၣ်ဒိၣ်ဒိၣ်ပၢ် အဒၢးအိၣ်တကြဲးဒီးယါလီၤ, ဒီးအဝဲထူပီၤလိဝံၤလံ, ပမ့ၢ်တဲလိၤလိၤန့ၣ် လီၤတဲာ်လံ, အဝဲနၢၤဝဲဒၣ်ခံဘျီ စိဝဲဒၣ်ခံဘျီဒီး လီၤတဲာ်ဝဲဒၣ်န့ၣ်လီၤနီၤ, အဝဲဒၣ်ယဟံၣ်ဖျၢၣ်ခိၣ်လီၤပှီၢ်လၢာ်လံ လၢန့ၣ်တဖျၢၣ်န့ၣ် ယဖိမုၣ်အိၣ်ဝဲ, မ့မ့ၢ်ယဲဒၣ် ယကစၢ်အိၣ်လၢအံၤတဖျၢၣ်, ယကစၢ်မံလၢတဖျၢၣ်, ကဲဝဲ special လၢယဂီၢ်တဂၤလီၤ. OK လဲၤကွၢ် အဝဲကျးလီၤဝဲဒၣ်ဝံၤလံဒီး မၤဖျါထီၣ်ဝဲစဲးပူၤ, အဲၣ်ဒိးဘၣ်နချၢဃံဒီးပှဲၤဟးလံဒီး နကဆဲးဒံး, ใจมันชอบครับพี่ နကၢ်နီၤ နမါအဲၣ်ဘၣ်နီၤနဲ, ယမါအဲၣ်, နမါအဲၣ် ကွၢ်ကွၢ်လၢယပုၢ်ဒ့ဂၤချၢဃံ, ပကိးအဲၣ်ဒိၣ်ဒိၣ်ပၢ် နမံၤနီၢ်ကစၢ်ကလဲၣ်လၢပှၤကညီကျိာ်, စီၤလၢပှဲၤ, မ့ၢ်ဝဲလဲၣ်နၤ, မ့ၢ်ဝဲ, အတဲမုာ်မုာ်နီၤ, ပသ့ၣ်ညါလံနကးကီၢ်ပှၤတဂ့ၤ, ကၠီလၢပှဲၤ, ကၠီလၢပှဲၤ, ကၠီလၢပှဲၤနီၤ, အိၣ်ဝဲဒၣ်နခးတနုာ်ဘၣ်ပှၤတဂၤ, နကူးနာ်က့ဘ့ၣ်ဒီးဃဲန့ၣ် တကနုာ်ဘၣ်ပှၤ, နကွၢ်အ့ဂီၤလဲၤလဲၤ ဒီပုၢ်ဝဲၢ်သ့ၣ်ကဆဲးဝဲဒံး, ဆဲးဒၣ်ဝဲ မ့ၢ်မိၣ်သးကျီတဂၤဒီး ဘၣ်မၤန့ၢ်ဒီးရိၣ်ရိဘါတဆိနီၤ, တမၤရိၣ်ရိဘါဆိဘၣ်ဒီး, ဘၣ်မၤန့ၣ် rifle တခိၣ်, rifle တခိၣ်, မၤမိၣ်သးကျီ မၤမိၣ်သးခးလဲၣ်နီၤ, ကျီဝံၤဒီးဘၣ်ဆှၢ, ဘၣ်ဆှၢရိဘါ, ဟဲကိၣ်လဲၤရိဘါတချုးဘၣ်. ကဲဝဲဒၣ်ယကဟဲကွၢ်ကွၢ်ယပုၢ်ဒ့ဂၤန့ၣ် တဲ ဖိဒိၣ်ခွါဧၢ, နတဲနအိၣ်ဟံၣ်ဖဲလဲၣ်ဖိဒိၣ်ခွါ, မဲၢ်လးမုၢ်ခံနီၤ, ပှၤကိးနမံၤဒ်လဲၣ်, ဖးဝံၤ, ဖးဝံၤ, အဝဲနဆဲးန့ၢ်ပှၤယီၢ်ပှဲၤဂၤလံလဲၣ်, မ့ၢ်ဝဲလဲၣ်နၤ, အဝဲနလဲၤမၤလိလၢလၢခီၣ်ထံးန့ၣ်, မၤလိဘၣ်ကစၢ်, နကစၢ်သးအိၣ်နီၤ, တၢ်သးအိၣ်တၢ်သးကဲ ထူပီၤလိဝံၤဒီး အဝဲဟဲက့ၤဆဲးလၢယီၢ်ဟီပှၤတဂၤ ယဆိကမိၣ်သးယကမၢအီၤတထံၣ်ဒီး ယပုၢ်ဒ့ဂၤ, တလိၣ်ဘၣ်လိၣ်ဘၣ်ကၠီ, ဝံၤဘျီန့ၣ် ယကမၤစၢၤနၤလၢလၢပှဲၤလီၤမးနီၤ, ဒီးယဆိကမိၣ်သးလၢနမ့ၢ်ကိးတၢ်ဆါဘျီ နမၤတၢ်တကဲလၢၤဘၣ်. အတဆါဘၣ်တၢ်ခါအံၤန့ၣ် တၢ်လၢပလိၣ်ဘၣ်န့ၣ် အဆါနာ်က့န့ၣ် ပဘၣ်မၤလီၤ. ခိးတကၠိဖိနီၤကၠီနီၤ, မ့မ့ၢ်မ့ၢ် ခိးနၤလံ, ခိးလၢပှၤဆဲးဒီးဒုးကွၢ်ဒီပုၢ်ဝဲၢ်ထံၣ်ဒီးနီၤ. ကဲ ဒီပုၢ်ဝဲၢ်နီၤ, ပကစးထီၣ်တၢ်ဆဲးယီၢ်လီၤ အဲၣ်ဒိၣ်ဒိၣ်ပၢ်, ယပုၢ်တဂၤ အဝဲသးဆူၣ်လၢကဆဲးယီၢ်နီၤ, အဝဲ ကိးတၢ်ကဲ, လဲၤထူပီၤလိပှၤဟဲက့ၤလီၤ လီၤဘှံးအခီၣ်ဆါပၠး ကဆဲးယီၢ်ဒံး, ကနၣ်ပၠးဝဲထံၣ် ဖိသၣ်ရဲၣ် ကိးဝဲမ့ၢ်ကဲဝဲ ပကိးကဲထူဝဲက့ၤဒီး, မ့မ့ၢ်ဆၣ်တဂၤဒီး လိၤလၢယဖိဒိၣ် အီၣ်စဲးအီၤဒၣ်နီၤ, battery မ့ၢ်လၢထီထီၣ်သ့နီၤ, မ့ၢ်အိၣ်, ကွၢ်ကွၢ်ထံၣ်ပှၤပာ်ဂီၢ်လီၤဒုးဝဲ မ့ၢ်ကံၣ်ကံၣ်ဘၣ်နီၤ, ပှၤမူနီၢ်လီၤ, အသးနၢပှၢ်လိၤဆဲးဝဲဒၣ်မိၢ်ဒီးပၢ်တဲဝဲဒၣ်, အထိၣ်ကံၢ်ထီၣ်, အထိၣ်ကံၢ်ထီၣ်, တဘၣ်ကိးဝဲတက့ၢ်ဖိ ယသ့ၣ်ညါလံ အကူးဝဲဒၣ်လၢစဲးန့ၣ် ကွၢ်တသ့ဘၣ်နီၤ, ဆဲးဝံၤဘျီဘၣ်, ဘၣ်ဆွါကွံာ်တစဲးဖိအိၣ်ကိး ဒုးကွၢ်ဂိၤမီၢ်တကိးထံၣ် ယကသုးအီၤလၢအိၣ်ဒီး မၤသးတၢ်အီၣ်သးဆံတဖျၢၣ် နဆဲးတၢ်ဂီၤ အမံၤယါလဲၣ်ပုၢ်, နကိးမံၤယါလဲၣ်, ခးဘိက့ၤ ခးဘိက့ၤ, ဟဲဘိကံၢ်နၤခီမ့ၢ်ယလီၤ, ကမၣ်ဂီၤ, ဒရူမ, ဒရူမ, ခီယံပိၢ်နၤ, ကပၤတၢ်, ကပၤ, ယကူစၢ်ဆဲးဝဲဒူၣ်န့ၣ်ဧါ, ယကူစၢ် ကိးဒၣ်ဖးကွဲးန့ၣ် ကဲထီၣ်လံန့ၣ် ကိးတလၢကဲထီၣ်မး, ဟ့ၣ်ဒုးကွၢ်ဂီၤမီၢ်တကိးတဘျီဒီးနီၤ, မ့ၢ်ဆဲးလၢလိၣ်ဒုးမၤပ့ၢ်ဘၣ်နီၤ, မၤပ့ၢ်ဘၣ်လဲၣ် ဒီးနဟၢဖၢဒီး ကလဲၣ်ခီလီၤဒီး ပှၤဃဲၤမးတၢ်လီၢ်ယီၢ်ညါပုၢ်, ဘၣ်လီၤ အဝဲ ကဖူထူၣ်ဖျိ တကွဲးခံကွဲးဒီး ကဲဝဲဃဲၤပှၤဂဲၤဒါန့ၣ် ကသံၣ်ထံလီၤဝဲန့ၣ် ကသံၣ်ထံအိၣ်လၢတၢ်ဖီခိၣ်အိၣ်ဒီး battery နတၢ်အဆးစ့းမ့ၢ်အိၣ်ဒီး နဆးလီၤသ့လီၤနီၤ, ဆိသးလၢတလိၣ်ဆးစ့းလၢၤဘၣ် တမီၢ်န့ၣ်ဒီးအဂံၢ်အိၣ်ဒံး, မ့ၢ်ခိးနၤလၢဂီၤဒီးနချုးလီၤဝဲလီၤဖိနၤ, မ့ၢ်လဲၤမၤဘိးက့ၢ်မးမ့ၢ်ဧါ, ယထံၣ်နၤဒ် ယကိးနၤဒ် အိၣ်လၢန့ၣ် ယၤက့ၤန့ၣ် နဒိးမၤကွံာ်ယကိးနၤဒ်ဧါ, နကွၢ်ယၤ နကွၢ်နီၣ်ယဘၣ်ဘၣ်ဟါ, ယတဲဘၣ်နၤဒ်ဧါ, ယလဲၤထီၣ်မ့ၢ်လၢမုၢ်ခံဒီး ယမိၢ်တပူၤတအိၣ်ဘၣ်ပျးယၤ အဝဲဆၣ်အိၣ် ဖိခုဒီးသရၣ်ဒဲနံၤ မ့ၢ်ဟဲယကမၢမၤဂၤပဲၣ်အပဲၣ်က့ၤ, အဝဲဒိၣ်န့ၣ်ဟ့ၣ်ပက့ၤဒိၣ်, ဒီးစ့အိၣ်ဃိန့ၣ်သိး, နဘၣ်ဃ့ပက့ၤမ့ၢ်ဒိၣ်နၤဝဲဒ်, ဘၣ်ဃ့မ့ၢ်ဒိၣ် မ့မ့ၢ်ပှၤနဘၣ်ဃ့ဘၣ်မ့ၢ်ဘၣ်မး, လၢအယၤတကိးဒီဒူၣ်ဧါ ကိးဆဲးယီၤန့ၣ်, အဝဲဆဲးဒီနၤလီၤ စမံးန့ၣ် သရၣ်ဒဲနံၤဒီးသးကမၤတပဲၣ်က့ၤ, တပဲၣ်လီၤ, နကိးန့ၢ်ဒ့ဖိ ဆဲးမတၤဒုးဂီၤလၢတယၤတဘၣ်ဘၣ် ဖိခုနာ်က့, သးကမၤလၢသးသးညါပှၢ်လိၤတပဲၣ်က့ၤ, နကိးန့ၢ်ဒ့ဖိကနၤ, ကဲလံ, အဝဲအီၣ်စုလဲတဒိၣ်ဃီယဲ ဆဲးကဲနၤ ပှၤမ့ၢ်ပှၤအီၣ်ဒိၣ်ဒိၣ်ဒိၣ် စ့တအိၣ်က့ဘၣ်နၤယဲ ယီဖျါထီၣ်လံနၤဧၢ, ကမီၣ်ကိးသ့ၣ်နီၤ, တၢ်ဖျါထီၣ်လံ, ကၢ်ကံၤမဲာ်လဲၤကိၢ်ကီၢ်ဒိပယၤဒီပုၢ်ဝဲၢ်, ဆါထီၣ်လံဝဲ, ဆါယီၤ, ဆါဝဲ, တၢ်ညၣ်ဒ်ထးဖံး တၢ်ချံၣ်ဝဲ, ဝဲ, တၢ်ချံၣ်ဆါဒိၣ်ကဲး, ဆါဒိၣ်ကဲး, အဝဲ, လၢအံၤဂၤအံၤဝဲ, ဆၣ်ဂၤဆဲးနၤယဲလီၤ, ဟ့ၣ်ဒုးန့ၢ်နစုန့ၣ်, ကနၤလံညါ, ဆဲးဝဲမူနီၢ်ယဲလီၤ, ကၠီဖိခု, သရၣ်ဒဲန့ၣ်မ့ၢ်လိၣ်ဘၣ်ဆဲးဒီးလိၣ်ဘၣ်, ကၠီဒံနိ, ဟဲလၢကၠီဒံနိ, ဆါစးအိၣ်လံနီၤ, ကၠီဒဲန့ၣ် သရၣ်ဒဲန့ၣ် ပကလဲၤဒဲ ကၠီဒံနိ, ကၠီခု, ဖိခု, ဟဲန့ၣ်, န့ၣ်လိၣ်ဘၣ်ပှၤကၢ်ဃၢၤနၤန့ၣ်, ပှၤကၢ်ဃၢၤသ့ၣ်န့ၣ်, ဆဲးမူနီၤလီၤ, တၢ်မ့ၢ်ဒၣ်လၢအဝဲခံဂၤန့ၣ်, ကိးတၢ်ကဲမး, နကွၢ်ဒီးဒိန့ၣ်, ဒ့ဖိဟ့ၣ်ဒုးန့ၢ်တၢ်နစုန့ၣ်, နစုလိၣ်န့ၣ်, နစုလိၣ်န့ၣ်ဒိန့ၣ် နစုလိၣ်ဝံၤလံ, ကဲဝံၤလံနီၤ, ကွၢ်ကွၢ်ထံၣ်, လီၤဂာ်လၢဒိးတကးမဲာ်သၣ်လဲၣ်နတၢ်အံၤ, ယလဲၤခီလဲၣ်, ကနၤနီၤ, အိၣ်တၢ်အံၤတလီၤ color ဒံးဘၣ်နီၤ, မ့ၢ်ဆွံလီၤ color န့ၣ်ဂ့ၤရၣ်, ဘၣ်လိစံးဒ်န့ၣ် ကစၢ်ကိးဝဲမဲာ်ဘံၣ်က့လီၤ, OK နီၤ, ဆါယၤပုၢ်နၤ, ဆါနီၤ, ဆါဒီးကိးကဲလီၤကီ, မ့ၢ်မ့ၢ်မ့ၢ်, အဝဲဆၣ်, ဟဲဆဲးဝဲ, အီၣ်မ့ၢ်ဧါ, အီၣ်မ့ၢ်မ့ၢ်ဝဲ နဟံးက့ၤနက့ၤနီၤ, လၢယမ့ၢ်ဘၣ်လိစံးအီၤ ယတဲဘၣ်နၤ, OK လဲၣ်, ယတကၠိဖိယကဆဲးယဲလီၤနီၤ ဒီပုၢ်ဝဲၢ်နီၤ, လၢချၢဃံ အဝဲလံာ်ကြီကြးတဘ့ၣ်, နာ်က့ခီဒုးတဲဖျါမါတဘူၣ်ဘၣ် ပျးမါတဘူၣ်ဘၣ်, ကဆဲးဆိဒံး ကဲဂိၤမီၣ်တကိး ဒီပုၢ်ဝဲၢ်ခါအံၤဒုးကလဲၤတုၤလၢယၤလံနီၤ, ယကဆဲးဝဲဒၣ် လံာ်ကြီကြးတဘ့ၣ်, eagle နီၤ, นกอินทรี မ့ၢ်ကိးကဲတကဲသ့ၣ်ညါဘၣ်, ဖိဒိၣ်ခွါဟဲလံ ကၠီသ့ၣ်ခံပာ်ယဲ, ဘၣ်ဟ့ၣ်ဂံၢ်ဘါလီၤသးလၢကၠီခံကိးမ့ၢ်တကဲ နဘၣ်တဲပှၤလၢ နဘၣ်ဟ့ၣ်ဂံၢ်ဟ့ၣ်ဘါပှၤမ့ၢ်ဧါ, နခီမ့ၢ်ကဲဒီးဆဲးဂၤလၢပအိၣ်ဒီး နဲတၢ်ပှဲၤလံဒီးပယိၤပှဲၤပှဲၤဒီးပှၤတဂၤ, ဆဲးခါဒုးယတဒိလၢၤဘၣ်မး ခီတုၤလၢဝံၤမး, ကၠီသ့ၣ်ခံမ့ၢ်ဒိဒိဒၣ်ဝဲ ပျးဒၣ်ဝဲဒီပုၢ်ဝဲၢ်န့ၣ် ပှၤဝဲ, အဝဲအံၤ, ပှၤတဲဒၣ်လၢညါဘီၣ်ခါန့ၣ် တဟူးတဂဲၤ လၢအပှၢ်ထီၣ်ယဲအတၢ်သးလီမး, အဆဲးပသ့ၣ်ဝဲလံာ်ဘ့ၣ်ကွၢ်န့ၣ်အံၤ, လိၤလိၤကဲထီၣ်ဒုးဘၣ်တကိးမး, အ့ကၢၢ် အ့ကၢၢ်, အ့ကၢၢ်, အ့ကၢၢ်ဒုးအဝဲဒၣ်အ့စ့မးနီၤ, အ့စ့, အဝဲဒုးဒွးဘၣ်လီၤမ့ၢ်ယၤ ထီၣ်ညီ တၢ်လိၣ်နၤထီၣ်က့ၤသးပှၢ်တယၤ ဘၣ်တကိးဝဲအံၤနီၤ, ပှၤဂဲၤလၢပှၤညါဘီၣ်ခါန့ၣ် မၤပှၢ်ထီၣ်ယၤဒုး, ကဲထံၣ်ဝဲဒုး, မဲာ်သၣ်န့ၣ်, အဝဲနဘၣ်သ့ၣ်ညါအမါတအိၣ်နီၤ, အဝဲယိယိတဲဝဲယၤမး, မ့ၢ်အီၤမ့ၢ်ယိနူၤလၢလၢန့ၣ်ယၤအံၤ အဝဲလီၤအံၤ, သၣ်မံယီၤတအိၣ်န့ၣ် ယိၤကတၢၢ်ယၤ အဝဲ, ဟ့ၣ်ဒီးတဲကလဲၣ်နၤ ပှၤမ့ၢ်ဆဲးလၢညါဘီၣ်ခါဘၣ်ဒီး ကကိးကကဲကဲန့ၣ်, အလီၢ်နၤလၢညါပှၤထီၣ်အံၤ ဘှါကီးဘၣ်, တၢ်တနံၤညါဖိခုကီးန့ၣ် တၢ်ကစီၣ်တယုၢ်နီၢ်ထီၣ်, ကဲဝဲပှၤဂဲၤနချၢဃံဘ့ၣ်န့ၣ်ဒီးအံၤ, ဝဲခု, ဝဲခု, အဝဲဒၣ်စီၤနိသဲးလံ စီၤနိသဲးလံနီၤ, မ့ၢ်တနံၤညါဒုး အကဘၣ်တကိးသးပှၢ်မးဝဲနီၤ, အအိၣ်ဃိတသ့ဘၣ်ခုနီၤ, နကိးကွၢ်, အခီယဲ ယကထိနၤဟဲကီး, ဘၣ်လံ ဘၣ်ဒၣ်, ခဲဒီပုၢ်ဝဲၢ်နီၤ အဝဲဒၣ်ယ ဆဲးယယီၢ်တနံၤညါလဲၤ cheer ပကိးဝဲ cheer ball နီၤ football ဝံၤလံနီၤ ပကတဲမးလၢအဖုၣ်, ယတပျးဘၣ်, မ့ၢ်အကလဲၤကလီဒီး နကထံၣ်လၢတၢ်ဂီၤဒီပုၢ်ဝဲၢ်သ့ၣ်နီၤ, ယမါတအိၣ်ဘၣ်မး ယဆဲးဘူၣ်ယလီၤမၢ်မ့ၢ်အိၣ် ယဆဲးဘူၣ်ဘၣ်, တဲမ့ၢ်ဆဲးဒုးလီၤဖးလီၤ, ယကစးပၠးဝဲဒၣ်မးကလီၤဖးဒီးယၤပှၢ်တၢ် ယဆိကမိၣ်သးလၢအသးတတူၢ်ထဲန့ၣ်တၢ်ယဘၣ်, အိၣ်ဆူၣ်အိၣ်ချ့လဲၤထီၣ်လဲၤထီပှဲၤဒီးတၢ်ယူးယီၣ်ပာ်ကဲ,